ကဲဆၢကုၢ် အဝဲ ယကစးထီၣ်နၤ ဒီနွံနဖးစၢ်ကွၢ် A B C D နဖးဘၣ်, နဖးဘၣ်မ့ၢ်ယၤနတဲ, နဖးစၢ်ကွၢ်က့ၤ A, ကွၢ်လၢကဘၣ်လီၤ. A B C D E F G H I J K L M N O P Q R S T U V W X Y Z. Y Z. ကဲ မ့ၢ်ကန့ၣ် နလဲၤ one two three ဘၣ်ယၤ, one two three တဘၣ်, ဘၣ်, one two three ကဘၣ်ဘၣ်ဝဲသ့ၣ်, one two three န့ၣ် ဒ်သိးနတခံသၢ တခံသၢန့ၣ် one two three န့ၣ် အဘၣ် One, two, three, four, five, six, seven, eight, nine, 10. Oh, good job. နကတဲဘၣ်, မ့ၢ်ကန့ၣ်န့ၣ် နဂံၢ်စၢ်ကွၢ်နစု one, two, three, four, five, six, seven, eight, nine, 10 နမၤဒီးနစုကွၢ်န့ၣ် တုၤလၢ 10 ယၤကဲ. One, two. မ့ၢ်ဘၣ်, one န့ၣ် နဘၣ်မၤလီၤတဘိမး, one, one, two, three, four, five. လၢနခီ Six, seven, eight, nine. အတၢ်အိၣ်ဖုၣ်တုၤလၢဒဲလီၤ, နစုမုၢ်ဟါဂီၤ 10 တဘိလံ. ဒီးတပှဲၤနီၤ, နဂံၢ်အီၤတုၤလၢ 10 ဒီး နစုအိၣ်တုၤလၢ 9 လီၤ. လၢတနံၤသိလ့အဘၣ်ယၤ, ပယီၤကျိာ်န့ၣ် တနံၤသိလ့ဘၣ်. တနံၤသိလ့. လ့န့ၣ်လၢတခီလံ, okay. ငါး ခြောက် ခုနစ် ဆယ်. ဆယ်လီၤန့ၣ်, အဝဲတၢ်ကွဲးတ့ၢ်ဒီး, ကဲတၢ်ဖံ တကထီၣ်သံယၤလီၤ. နစုမုၢ်န့ၣ် အိၣ်ပှဲၤဘိလဲၣ်နီၤ, နဒွးကွၢ်သးနစုမုၢ်ခါန့ၣ် အိၣ်ပှဲၤဘိလဲၣ်, ကဲနပျးတၢ်န့ၣ် အိၣ်ဃုဘိ, ဒွးတဘိတဘိန့ၣ် တခီန့ၣ်အိၣ်ပှဲၤဘိလဲၣ်နီၤ. တၢ, လွံၢ်လၢာ်တခီလံ, ကဲအဝဲတခီမး. နစုမုၢ်ခဲလၢာ်အိၣ်ဃိးဘိလီၤနီၤ. တၢ်ပျီၢ်တၢ်သံ. ကဲ, မ့ၢ်တၢ်နက့ၤဂံၢ်ဒီးသီတဝီဒီး အဝဲကအိၣ်ပှဲၤဘိလဲၣ်. မ့ၢ်ကအိၣ်ဃိးဘိနီၤ, နက့ၤမၤဒီးသီတဝီဒီးကဲ. အဝဲပျီၢ်မး, အကဲဒ်သိးပမၤ, ပပျီၢ်ဘၣ်. ကဲနမၤနစုတဝီဒီး, လွံၢ်လၢာ်တခီလံ, okay. ယဲၢ်, ဝဲနစုအိၣ်ဃိးဘိမးမး. Okay. မ့ၢ်တၢ်န့ၣ်န့ၣ်, မၤကဒါလၢနခီမုၢ်လီၤ. မၤကဒါလၢနခီမုၢ်. ကဲ, အိၣ်ပှဲၤဘိလဲၣ်. စးထီၣ်တၢ, တၢ, ခံ, သၢ, လွံၢ်, ယဲၢ်. ယဲၢ်, လၢန့ၣ်တခီမး, ယဲၢ်ဝံၤလီၤဘျီ, ဃု, နွံ, ဃိး, ခွံ, 10. Okay, good job. နခီမုၢ်အီၤပှဲၤ နစုမုၢ်အီၤတပှဲၤဘၣ်န့ၣ်လီၤ. လၢဟံၣ်ဖးတံၢ်မံၤစုတခီန့ၣ်တၢ်ပှဲၤလီၤ.